ဂီၤလၢအဂ့ၤ ဟါလၢအဂ့ၤ နံၤလၢနၤလၢခဲလၢာ်နီၤ, ယပှၤကလုာ်ကညီဖိခဲလၢာ်နီၤ, အီစူလီၤစဲးကိးဂၤဒဲး ဖျိးဖိစးဖိန့ၣ်, ကဲဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲ ယၤကရၢစိတနံၤအံၤန့ၣ် ခီဃီၤဝဲဒၣ် 15 သီ လါအ့ဖြ့ၣ်နီၤ, 4 လါ 2025. ယသးအိၣ်ပာ်ဖျါန့ၢ်သုနီၤ, အဝဲဒၣ်လံာ်ပရၢဖိတဘ့ၣ်လၢယကဖးပၠးသု, ဒီး တၢ်ဂီၤ photo ထံဖိကီၢ်ဖိကမျၢၢ်လၢ သုးက့ခံတကပၤနီၤ, ခီဖျိသးလၢ KNU ခိၣ်နၢ်ပဒိၣ်တနီၤ မၤကီမၤခဲဝဲသ့ၣ် ဒီးဖီၣ်ဒုးဃာ်ဝဲသ့ၣ်နီၤ, ဒီးဃ့ဝဲသ့ၣ်စ့အီၣ်လီၤလၢသုတၢ်ကမၣ်တအိၣ်နီတမံၤဝဲသ့ၣ်တဖၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ, တၢ်ကစီၣ်လၢယကပာ်ဖျါသုန့ၣ်နီၤ, တနီၤနီၤသုမ့ၢ်ကနၣ်ဒ့မုၣ်စကဲမူ တဲလီၤဝဲတနံၤညါအံၤန့ၣ်နီၤ, တဲဝဲဝံၤလံ ဖးဖျါထီၣ်ဝံၤလံ. ယဲနာ်က့ ယဒိးန့ၢ်လံာ်ပရၢဖိစ့ၢ်ကီး တမံၤဃီဒီးအီၤလီၤ. သနာ်က့ ခီဖျိလၢယဖီၣ်တၢ်ဖံးတၢ်မၤ ဂီၤခီယတချုးဘၣ်အဃိန့ၣ်ဒီး ယချုးလၢဟါလၢခီ ဒီးကမျၢၢ်နာ်က့ အဲၣ်ဒိးလၢယပာ်ဖျါထီၣ်ဃုာ်စ့ၢ်ကီး, ဘၣ်မနုၤ ဒ့မုၣ်စကဲမူ ဆံးထၢၣ် တၢ်စံးတၢ်ကတိၤ ထံဖိကီၢ်ဖိကမျၢၢ်ဒီးကနၣ်ဝဲမုာ် ဒီးတူၢ်လိာ်ဝဲသ့ ဖျါလၢမ့ၢ်တၢ်မ့ၢ်တၢ်တီ, ယဲစ့ၢ်ကီး ထံဖိကီၢ်ဖိကမျၢၢ် အါဒံအါဂၤစ့ၢ်ကီး ဆီၣ်ထွဲယၤ တဲလၢယတဲတၢ်န့ၣ် လၢအမ့ၢ်တီစ့ၢ်ကီးအဃိန့ၣ်ဒီး မ့ၢ်ယဖးဖျါထီၣ်ဃုာ်တဘျီကဒီး တဲဝဲနီၤ, ဒီးယကပာ်ဖျါဖဲယမဲာ်ညါ ကအိၣ်ဒီး အဝဲဒၣ် လံာ်ပရၢဖိလၢကမျၢၢ်ကွဲးထီၣ် ဒီးကမျၢၢ်ဖိလၢဘၣ်တၢ်ဖီၣ်အီၤသ့ၣ်တဖၣ်မ့ၢ်နီၤ အဂီၢ်နီၤ လၢသုးက့ခံဟီၣ်ကဝီၤန့ၣ်လီၤ. အဝဲန့ၣ်ကနၣ်သကိးနီၤ တၢ်အိၣ်သးဒ်လဲၣ်န့ၣ်ဒီး ခဲကယကတဲပိာ်ထွဲထီၣ်ခံအိၣ်မ့ၢ်နီၤ. မုၢ်နံၤမုၢ်သီ 14 သီ 4 လါ 2025 ဖဲမဟါကတနံၤနီၤ, အဝဲကွဲးဒ် တီအူကီၢ်ရ့ၣ် ထီၣ်တထူၣ်ကီၢ်ဆၣ် KNU, KNLA နီၤ, ပှၤဟံးမူဒါခဲလၢာ်နီၤ, ပဝဲတီအူကီၢ်ရ့ၣ် ထီၣ်တထူၣ်ကီၢ်ဆၣ် ထံဖိကီၢ်ဖိတဖၣ်နီၤ ပပာ်ဖျါထီၣ်ပတၢ်ကီတၢ်ခဲတဘျုးဘျီလံ, သုတဘှါစဲန့ၢ်ပှၤဘၣ်. အခဲအံၤ ပဒိၣ်အဲၣ်ဝါနီၤ, ဘိးပရးနီၤ, ဒီးအဝဲဒၣ် န့ၢ်တၢ်ဂ့ၤ, ဒီးဆၣ်န့ၢ်မူ, ဒီးဘိးတၢ်ဒါ, ဝဲဘိးတၢ်ခွါနီၤ, ဒီးကီၢ်ဆၣ်ခိၣ်စီၤဘျုးဒိၣ်, ဒီးသ့ၣ်ပှၢ်ခိၣ်, အဝဲဒၣ် မဲလၢာ်, မဲလၢာ်, ပှၤနွံဂၤအံၤနီၤ, ဖီၣ်ပှၤထံဖိကီၢ်ဖိ 100 ဘျဲၣ်, ဒုးလီၤဝဲဒၣ်လၢဃိာ်ပူၤ 6 လါ, ဃ့ဝဲစ့အီၣ်လီၤ တဂၤန့ၣ် 6 ကလီၢ်ကးနီၤ. ပှၤသ့ၣ်တဖၣ်အံၤ ဟ့ၣ်ဝဲတန့ၢ်နီၤ, သးဟ့ၣ်တန့ၢ်ဘၣ်နီၤ, လၢအဟံၣ်မးနီၤ, ဟုသးမးတအိၣ်ဝဲနီၤ. အဃိန့ၣ် ကမျၢၢ်ကလဲၤဟ့ၣ်ယၤလဲၣ်နီၤ. တၢ်ကမၣ်န့ၣ် တဲဝဲဒၣ်လၢထံဖိကီၢ်ဖိကမျၢၢ်န့ၣ် ဟးဘီၣ်သ့ၣ်မုၣ်ဘီၣ်သ့ၣ်ဒ့လၢ ကဖီအီၣ်မ့ၤဖီအီထံအဂီၢ်ဒီး ကလဲၤဖဲးဃုာ်ဖဲးသ့ၣ်အဂီၢ် ဖီၣ်ဝဲဒၣ် တဲဝဲဒၣ်ဒ်န့ၣ်နီၤ. အဃိန့ၣ် ပှၤနွံဂၤအံၤနီၤ ပာ်ပှၤဒ်သိးဆၣ်ဖိကီၢ်ဖိလီၤဧါနီၤ. ပှၤလၢပပာ်ဖျါထီၣ်အမံၤနွံဂၤအံၤ မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်န့ၢ်ဒံးပဝဲထံဖိကီၢ်ဖိခဲလၢာ်ဧါနီၤ. ပှၤနွံဂၤအံၤ ဖီၣ်လိာ်အစုဒီးပယီၤသုးမီၤစိရိၤ ဒီးဒုးက့ၤပဝဲကညီထံဖိကီၢ်ဖိလၢတီအူကီၢ်ရ့ၣ် ထီၣ်တထူၣ်ကီၢ်ဆၣ်အပူၤလံ. အဝဲန့ၣ်ကနၣ်မ့ၢ်ထံနီၤ အဝဲန့ၣ်ရှဲရှဲလီၤနီၤ. ပှၤနွံဂၤတၢ်အိၣ်မူနီၤ. ပတူၢ်တန့ၢ် တူၢ်တသ့လၢၤတကဲလၢၤဘၣ်. သုမ့ၢ်တဘှါစဲန့ၢ်ပှၤ ပဝဲထံဖိကီၢ်ဖိ ဒၣ်လဲာ် ပဝဲ ပကဘၣ်ဘှါစဲတခီဧါ. ကမျၢၢ်ကိၣ်လိာ်အီၤလံနီၤ. အဝဲန့ၣ်ထံခိၣ်နၢ်လၢဘၣ်မူဘၣ်ဒါသ့ၣ်တဖၣ်တၢ်ဖီခိၣ်န့ၣ်နီၤ, သုမ့ၢ်တရှဲန့ၢ်တၢ်ဂ့ၢ်တၢ်ကျိၤလၢ အဝဲဒၣ်ထံဖိကီၢ်ဖိကမျၢၢ်ဘၣ်တူၢ်သ့ၣ်တဖၣ်ဝဲဒုနီၤ, အဝဲန့ၣ်ဒု ထံဖိကီၢ်ဖိကမျၢၢ်ဒု အနီၢ်ကစၢ်ဒၣ်ဝဲကဆ့ထၢၣ်ကဘၣ်ဘှါစဲဝဲ ကဟူးထီၣ်ထီဒါဝဲဧါနီၤ. အဝဲန့ၣ်ကမျၢၢ်သံကွၢ်တၢ်လံနီၤ. အဂၤတခါ KNU, KNLA နီၤ, ပမိၢ်ပၢ်ဖံဖု ပခိၣ်ပနၢ်လၢညါ တမၤပှၤဒ်အံၤဘၣ်. ခိၣ်နၢ်ခဲအံၤ ကဲထီၣ်ပဒုၣ်ပဒါလံနီၤ. မ့ၢ်တၢ်ကဘၣ်မၤအသးသပှၢ်ကတၢၢ်လီၤဧါနီၤ. တူၢ်တန့ၢ်တူၢ်တကဲလၢၤဘၣ်. တီအူကီၢ်ရ့ၣ် ထီၣ်တထူၣ်ကီၢ်ဆၣ်ထံဖိကီၢ်ဖိ, အဝဲဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ်ယအဲၣ်ဒိးတဲပၠးသုလၢ အဝဲဒၣ် သုးက့ခံနီၤ, အဝဲန့ၣ်လၢတီအူကီၢ်ရ့ၣ်နီၤ, အဝဲ ထီၣ်တထူၣ်ကီၢ်ဆၣ်နီၤ, အဝဲန့ၣ် ပှၤနွံဂၤနီၤ, ခဲကဲလၢ KNU အဝဲတၢ်တီခိၣ်ရိၣ်မဲအဖီခိၣ်နီၤ, အဝဲ ဟံးမူဒါနီၤ, ဟံးစိဟံးကမီၤ ဒီးမၤနၢၤအီၣ်ထံဖိကီၢ်ဖိကမျၢၢ်, အခဲန့ၣ်ကမျၢၢ်န့ၣ်တူၢ်တန့ၢ်လၢၤဘၣ်. ကမျၢၢ်လဲၤဃုဖံးဃုမၤတၢ် အလၢကစၢ်ဃုာ်ပူၤ လဲၤဖဲးသ့ၣ်ဖဲးဃုာ် ဘီၣ်သ့ၣ်မုၢ်သ့ၣ်ဒ့ ဖီၣ်ဝဲခဲလၢာ်နီၤ, ဃ့ဝဲဒၣ်စ့အီၣ်လီၤတဂၤန့ၣ် 6 ကလီၢ်, နကလဲၤဃုစ့ဖဲလဲၣ်, တၢ်ဒုးတၢ်ယၤဆၢကတီၢ်, ကမျၢၢ်မ့ၢ်အီၣ်ဘၣ် မ့ၢ်န့ၢ်ဘၣ် ဟုသးတတိၢ်တိၢ်န့ၣ်မးန့ၣ် နးတချုးဒီးနီၤ, နကလဲၤဃ့လၢစ့ 6 ကလီၢ်တဂၤဂၤနီၤ, ဘျီဒုန့ၣ် ကပၢနုာ်ဝဲဒၣ်လၢဆိပူၤန့ၣ်တဂၤန့ၣ် 6 လါန့ၣ် နပၢနုာ်လၢဆိပူၤန့ၣ် ကဘၣ်ဒုးအီၣ်ကမျၢၢ်မံၤလဲၣ်နီၤ. အဃိန့ၣ် သုခိၣ်နူာ်မၤတၢ်ယၤ, အဃိန့ၣ် ခဲန့ၣ် ပှၤလၢပှၤကိးထီၣ်မံၤနွံဂၤ ယကိးထီၣ်တဘျီကဒီးနီၤ, အဝဲန့ၣ် ပှၤနွံဂၤအကျါန့ၣ်နီၤ ခဲခဲအံၤန့ၣ်နီၤ ကိးဝဲဒၣ်ပဒိၣ်အဲၣ်ဝါနီၤ, ယသ့ၣ်ညါ ပဒိၣ်အဲၣ်ဝါန့ၣ် ယသ့ၣ်ညါ ယကတဲဂ့ၢ်ဃီကနၣ်, ခံဂၤတဂၤန့ၣ် ဒၣ်ဝဲဒၣ် ဘိးဘရၤနီၤ, ဒီးန့ၢ်တၢ်ဂ့ၤနီၤ သၢဂၤတဂၤ, သၢဂၤတဂၤနီၤ, ဒီးဆၣ်န့ၢ်မူနီၤ လွံၢ်ဂၤတဂၤ, ယဲၢ်ဂၤတဂၤန့ၣ် ဘိးတၢ်ခွါနီၤ, ဒီးဃုဂၤတဂၤန့ၣ် ကီၢ်ဆၣ်ခိၣ်စီၤဘျုးဒိၣ်နီၤ, အဝဲန့ၣ်နွံဂၤတဂၤန့ၣ် သ့ၣ်ပှၢ်ခိၣ်နီၤ, မဲလ်ဘၢၣ်နီၤ, မဲလ်ဘၢၣ်နီၤ, ပှၤနွံဂၤအံၤဒၣ် ဖီၣ်ပှၤထံဖိကီၢ်ဖိကမျၢၢ်လၢတၢ်ကမၣ်တအိၣ်ဘၣ်ဒီး ဃ့အီၣ်လီၤဝဲဒၣ်စ့န့ၣ် 6 ကလီၢ်, ဒီးကပၢနုာ်လၢဆိပူၤ 6 လါ, အဝဲန့ၣ် ကမျၢၢ်ဒုးတူၢ်တန့ၢ်လၢၤဘၣ်နီၤ. အဃိန့ၣ် ခိၣ်နၢ်လၢ KNU လၢအကတိၤတၢ်ပၢအမ့ၢ်လၢ အဘှၣ်စဲတၢ်သ့သ့ၣ်တဖၣ်လၢမူဒါအိၣ်သ့ၣ်တဖၣ်ဒုးဒီး လဲၤဘှၣ်စဲကရီလၢအချ့နီၤ. သုမ့ၢ်မၤဒ်န့ၣ် ကမျၢၢ်ဒုး ထံၣ်သုတရှဲလၢၤဘၣ် ခီဖျိသုမၤသကိးသုးမီၤစိရိၤဒုၣ်ဒါအါတလၢလံနီၤ. ဖံဖုလၢပျၢၤနီၤ သ့ၣ်တဖၣ်န့ၣ်နီၤ တီခိၣ်ရိၣ်မဲ KNU သုးမုၢ်ဒိၣ်ခိၣ်နၢ်တၢ်ဖိခိၣ်န့ၣ် တမၤနၢၤအီၣ်ထံဖိကီၢ်ဖိဒံးဘၣ်နီၤ. အခဲခဲန့ၣ်သုကဲပဒိၣ်လၢ NCA ကၠိအံၤနီၤ သုမၤနၢၤအီၣ်သုပှၤကလုာ်ထံဖိကီၢ်ဖိကမျၢၢ်န့ၣ် ကမျၢၢ်တူၢ်တန့ၢ်လၢၤဘၣ်နီၤ. ကမျၢၢ်ကဘၣ်ထီဒါသုဧါ, ကမျၢၢ်သံကွၢ်ဒၣ်လံနီၤ. ကမျၢၢ်တူၢ်တန့ၢ်လၢၤနီတကီၢ်လီၤနီၤ. ယကတဲအဘူးကတၢၢ် ယသ့ၣ်ညါလၢပဒိၣ်အဲၣ်ဝါအဂၤဒီး ယတသ့ၣ်ညါဒီးတထံၣ်ဘူးနီတဘျီဘၣ် ယကိးဖျါမံၤမ့ၢ်ကန့ၣ် ပဒိၣ်အဲၣ်ဝါ ယသ့ၣ်ညါအဂီၢ်တဒိၣ်တထီဘၣ်နီၤ. ဆံထၢၣ်ဘၣ်တဖံးဆ့ၣ်နီၤလီၤမၢ်ပ့ၤလီၤ ပြဲလီၤနီၤ. အဂီၢ်တဒိၣ်တထီဘၣ်. ဘိၣ်ကကဲထီၣ်လူၤပူၣ်ကလ့ ကလ့လူၤယံၤအလိၣ်တကဲလီၤ. အတၢ်ဘူၣ်ဂ့ၤတကဲထီၣ်န့ၣ် ပှၤကညီလၢ စုထီခီၣ်ထီတပျးစဲးဖိနီၤ. ကလ့လူၤယံၤမ့ၢ်လဲၤဆံထၢၣ်ဖဲကပၤန့ၣ် ကထီန့ၢ်ကလ့လူၤယံၤကတထါလီၤဒီးနီၤ. အဃိန့ၣ် ကဘၣ်သ့ၣ်ညါအသး ပဒိၣ်အဲၣ်ဝါ ယအဲၣ်ဒိးတဲနီၤနီၤ. ဘၣ်သ့ၣ်သ့ၣ်န့ၣ် နကွၢ်နီၣ်ယၤဘၣ်တဘၣ် ယတဲတဘၣ်ဘၣ်နီၤ. အဝဲန့ၣ် ယသ့ၣ်ညါနီၤလီၤတံၢ်လီၤ. တၢ်လၢပဒိၣ်အဲၣ်ဝါန့ၣ် လၢညါန့ၣ် အတၢ်တအိၣ်နီတမံၤဘၣ်. ကဲပှၤမုၢ်ဆ့ၣ်မုၢ်ဂီၤလီၤ. ကဲပှၤပတီၢ်မုၢ်ဖိလီၤ. မၤလၢဂီၤအီၣ်လီၤဟါလီၤနီၤ. န့ၣ်မးန့ၣ် အီၣ်တယၢအီတယၢဘၣ်နီၤ. ဘၣ်ဟးဆါအီၣ်ဆဲ, ဟးဆါအီၣ်ဆဲဘျီဒုန့ၣ် အဝဲဒၣ်ပယီၤဖီၣ်အီၤ, ပယီၤဖီၣ်အီၤဘျီဒုန့ၣ် ဒုၣ်ဒါပယီၤဖီၣ်ဘျီဒုန့ၣ် ပှၤတဲလၢကဲကီၢ်သူလ့ၤတၢ်မဲာ်ချံ, ကျိန့ၣ်ပှၤဖီၣ်အီၤ, ဘၣ်လဲၤအိၣ်လၢဆိပူၤပှဲၤနံၣ်လဲၣ် 3 နံၣ်ဧါ မ့ၢ် 5 နံၣ်ဧါလၢန့ၣ်ညါ, ဘၣ်လဲၤအိၣ်လၢပယီၤထီၣ်ပူၤန့ၣ် ဆိမးတမ့ၢ်လၢထီၣ်ပူၤန့ၣ်, ကြၢးလၢပဒိၣ်အဲၣ်ဝါန့ၣ် သးဟ့သးဆါ သုးပယီၤ, ပယီၤမၤအၢမၤသီထဲလဲၣ်နီၤ, အတၢ်ကမၣ်တအိၣ်နီတမံၤမ့ၢ် ဟးဆါအီၣ်ဆဲး လၢကလုၢ်အီၣ်ဟံၣ်ဖိဃီဖိ အသးသမူဂီၢ်လီၤမ့ၢ်ဧါ, ဒုၣ်ဒါပယီၤန့ၣ် ပာ်ဒ့ၣ်ပာ်ကမၣ်အီၤ ဖဲဖဲန့ၣ် အဝဲတမၤတၢ်ပၢၢ်ဆၢနီတမံၤဘၣ်, ကဲဒၣ်ကမျၢၢ်တဂၤလီၤ. ဘၣ်ဆၣ်ဟးဆါအီၣ်ဆဲးန့ၣ် ပယီၤဖီၣ်အီၤ ပယီၤပၢနုာ်လၢထီၣ်ပူၤန့ၣ် 3 နံၣ်, မ့ၢ် 5 နံၣ်မ့ၢ်ဘၣ် 3 နံၣ်လၢန့ၣ်ညါ, ဒီးလၢခံဘၣ်တၢ်ပျၢ်ထီၣ်က့ၤအီၤ ပျၢ်က့ၤလၢခံဘျီဒုန့ၣ် အဝဲဃုအီၣ်ဃုအီဝဲဒၣ်တဘၣ်ဘၣ် မ့ၢ်ဧါနီၤ, နုာ်လီၤကဲကၠိသရၣ်, သဲၣ်လိလံာ်ဧါ, လီၤဂာ်ဘၣ်ယၤဒ်န့ၣ်, ဘျီဒုန့ၣ် လၢခံန့ၣ် အမါအဖိမါန့ၣ် ခီဖျိသးလၢအဝဲအိၣ်န့ၣ် ဖံးအီၣ်မၤအီၣ်တၢ်တဘၣ်ဘၣ်, ကဲကၠိသရၣ်ဒီးလုၢ်အီၣ်ဖိမါတလၢပှဲၤန့ၣ် ဟဲဆှၢထီၣ်ဝဲဒၣ်အဖိအမါန့ၣ်လၢ ဘဲကျိး မဲၢ်လးဒဲကဝီၤ, ယသ့ၣ်ညါလီၤတံၢ်လီၤ, နကွၢ်နီၣ်ယၤကဘၣ် ယဆိကမိၣ်နီၤ, နမ့ၢ်သ့ၣ်ညါနီၢ်ကွ့ၢ်ကွ့ၢ်န့ၣ် နကသ့ၣ်ညါယၤလီၤ. အဃိန့ၣ် အဝဲန့ၣ် ယအဲၣ်ဒိးတဲနီၤ, အဃိန့ၣ် ခဲခဲန့ၣ် အဝဲဒၣ်အမါန့ၣ် အပူၤကွံာ်မးနီၤ, အမါန့ၣ် ဟဲအိၣ်ဖဲဖဲ ဘဲကျိး မဲၢ်လးခဲန့ၣ် ဖဲဖဲ 2007 2008 န့ၣ် ဟဲအိၣ်ဖဲန့ၣ်ဒံး, ဘျီန့ၣ် အကစၢ်န့ၣ်ဟဲထီၣ်လၢဘဲကျိး ဟဲအိၣ်ဝဲဒၣ်ဖဲဖဲ A5 အဝဲဒၣ် TP ကိန့ၣ် A5 TP ကိ TP ကိဘၣ်လဲၣ် TP အီၣ်ညီလဲၤပာ်ဝဲဆါန့ၣ် အလီၢ်န့ၣ် တယံာ်တဘိးဘၣ်ဒီးအဟံၣ်န့ၣ် ယသ့ၣ်ညါခဲလၢာ်လီၤ. ပဒိၣ်အဲၣ်ဝါန့ၣ် တဲတကိးဘၣ်တၢ်တယာ်လၢမဲာ်တကိးမဲာ်ဒံး, ဘၣ်ဃးလၢသုးမီၤစိရိၤ တၢ်မၤအၢမၤသီအဂ့ၢ်ကျိၤ အဝဲတဲပၠးခဲလၢာ်လီၤ. လီၤဂာ်ဒ်သိးလၢအတူၢ်တန့ၢ်စ့ၢ်ကီးဘၣ်နီၤ, လီၤဂာ်ဒ်သိးလၢအပာ်ဟ့သုးမီၤစိရိၤဒီးသးဆါသုးမီၤစိရိၤဖးဒိၣ်ညါ, ဘၣ်ဆၣ်သနာ်က့ခဲန့ၣ် ဖျါအံၤလၢ အက့ၤမၤက့ၤဝဲဒၣ်အတံၤသကိးဒီးပယီၤမ့ၢ်အီၤလဲၣ်, အဝဲပယီၤသုးသ့ၣ်တဖၣ်နီၤ, ဒီးပယီၤသုးမီၤစိရိၤသ့ၣ်တဖၣ်နီၤ, ခီဖျိသးလၢ အဝဲ ပှၤပာ်ထီၣ်ယၤလၢပဒိၣ်, အဝဲကဲကၠိသရၣ်ဒီး အဝဲက့ၤထီၣ်ဒၣ်လၢပဒိၣ်, ပဒိၣ်လီၤဒုးကဲပဒိၣ်လၢအဂ့ၤဧါလၢပှၤကလုာ် ပဒိၣ်လီၤပဒိၣ်အီၣ်တူၢ်အီၣ်ကလီၤတၢ်ဒီး တၢ်န့ၣ်ဘၣ်လၢပဒိၣ်နါထံဒီးနီၤ, အဃိန့ၣ် ခဲခဲန့ၣ် ပဒိၣ်အဲၣ်ဝါအံၤနၢ်ဟူတဲတၢ်အိၣ်တၢ်ယၢၤဒီဒူၣ်, အိၣ်တဟံၣ်တဃူတဃီတကါ တၢ်လီၢ်တၢ်ကျဲတကျူတကျိးဒီဒူၣ်, လၢညါတၢ်အိၣ်နီတမံၤဘၣ်, အမါဟဲအိၣ်ဖဲဘဲကျိး အီၣ်တအိၣ်ဘၣ်အဃိန့ၣ် ပှၤလၢ ဘၣ်စံၣ်လၢတၢ်ဒုးတၢ်ယၤနီၤ ဖံးအီၣ်မၤအီၣ်တသ့ဘၣ်နီၤ, ပကတဲအီၣ်တကူအီၣ်တလၢန့ၣ် ဘၣ်ဟဲအိၣ်လၢဒဲကဝီၤမ့ၢ်လၢခဲမ့ၢ်ဧါ, အမါန့ၣ်ဟဲပာ်ဝဲဒၣ်အဖိသဲး, အဖိအိၣ်ပှဲၤဂၤတနီၤလၢၤဘၣ် ဘျုးဂၤညါ, အဖိမုၣ်ဒိၣ်ကတၢၢ်န့ၣ် အမံၤလၢဟ့ၣ်သယူၤ, ယသ့ၣ်ညါခဲလၢာ်လီၤ ဟ့ၣ်သယူၤ, အဖိမုၣ်ဒိၣ်န့ၣ် ပှၤကိးမံၤလၢဟ့ၣ်သယူၤ မ့ၢ်အဝၤအိၣ်လၢသ့ၣ်ညါဖဲန့ၣ်ခါန့ၣ် မုၣ်ကနီၤလီၤ, အဝဲန့ၣ် အဖိမုၣ်န့ၣ်အိၣ်ကၠိဖဲဘဲကျိးယလီၤ ဟဲအိၣ်ဒီးအမိၢ်ဖဲန့ၣ် ပဒိၣ်အဲၣ်ဝါန့ၣ် ဟဲထီၣ်ဟးဖဲအမါအိၣ်, နဝဲလ့ထီၣ်လ့လိၤဒ်န့ၣ်မးနီၤ, အဝဲန့ၣ်တဲတကိးဝဲတၢ်တယာ်, ယဆိကမိၣ်သးလၢကသးဆါမ့ၢ်အီၤလဲၣ် သုးမီၤစိရိၤတဘၢၣ်ဘၢၣ်န့ၣ်ဧါ, ဘၣ်ဆၣ်သနာ်က့န့ၣ် ခဲခဲန့ၣ် ခီဖျိသးလၢ လၢခံဘၣ်ဝဲက့ၤတီၢ်လၢပဒိၣ် တုၤလၢထီၣ်ပဒိၣ်လီၤ ဘၣ်လၢဝဲဒၣ်နါထံပဒိၣ်ဒီးနီၤ, အီၣ်တူၢ်အီၣ်ကလီအီၣ်လိၤအီၣ်တဃီဒၣ်ဒ်နီၤ ခဲထံဖိကီၢ်ဖိကမျၢၢ်တစဲးနၤနီတဂၤဘၣ်, ပှၤတဘၣ်သူၣ်ဘၣ်သးနၤနီတဂၤဘၣ် သ့ၣ်ညါလိာ်သးနီၤ, နစုကဖုၣ်လီၤခီၣ်ကဖုၣ်လီၤခဲကနီၤ, အံၤခဲနစုဖုခီၣ်ဖုၣ်ဘၣ်ယၤလံနီၤ, နအီၣ်သူၣ်အီၣ်ကလီၤလီၤမ့ၢ်တဘၣ်ဒီး နစုကတိၤခီၣ်ကတိၤကဖုၣ်လီၤဒိးန့ၢ်အလီၢ်ဒံးဆိကမိၣ်နီၤ, အဃိန့ၣ် ကွၢ်မၤကွၢ်မၤ, သ့ၣ်ညါသုတၢ်အိၣ်မူသုဘဝ လၢအပူၤကွံာ် သုအိၣ်မူဒ်လဲၣ်, ယအဲၣ်ဒိးတဲနီၤ, အဝဲန့ၣ်ဟ့ၣ်သယူပၢ်, နဖိမုၣ်န့ၣ်မံၤဟ့ၣ်သယူ ယသ့ၣ်ညါလီၤတံၢ်လီၤ, ဘၣ်အမါန့ၣ်အိၣ်ဝဲဒၣ်လၢနါယွၤ အဝဲသ့ၣ်ဆၣ်စ့ၣ်မ့ၢ်နါယွၤဖဲန့ၣ်လီၤ, တီအူ သ့ၣ်ဆၣ်စ့ၣ်နါယွၤဖဲန့ၣ်ဒီး, အဃိန့ၣ် သ့ၣ်ဆၣ်စ့ၣ်မ့ၢ်နါယွၤဖဲန့ၣ်လီၤ, အဝဲပှၤမ့ၢ်လဲၤပူဘူးလၢတၢ်လီၢ်ဝဲန့ၣ်သုကကျၢၤလီၤ, အဃိန့ၣ် နမ့ၢ်သ့ၣ်ညါနီၤကွ့ၢ်ကွ့ၢ်န့ၣ် နကသ့ၣ်ညါယၤလီၤ, ယအဲၣ်ဒိးတဲဝဲဒၣ် အဝဲဒၣ်ဟ့ၣ်သယူပၢ်န့ၣ်, အဝဲပဒိၣ်အဲၣ်ဝါယၤနီၤ, လၢညါဝဲကိးသရၣ်အဲၣ်ဝါ တမ့ၢ်ပဒိၣ်ဘၣ်, လၢခံမးပှၤတီၢ်လီၤလၢပဒိၣ်ဒ်န့ၣ်, ကဲသရၣ်ခါန့ၣ်ဘၣ်ဒီးကိးညါဒံး, အဝဲဒၣ်တအီၣ်သူၣ်အီၣ်ကလီၤဘၣ်တၢ်ဒံးဘၣ်, လၢထီၣ်ပဒိၣ်ထံၣ်နကနၣ်သ့ ဘၣ်လၢနါထံပဒိၣ်ဒီး, တၢ်လၢနါထံဒီးအီၣ်သူၣ်အီၣ်ကလီၤတၢ်ဒ်ဧါနီၤ, မ့ၢ်အီၣ်သူၣ်အီၣ်ကလီၤတၢ်လၢ ထၢတၢ်ခိတၢ်သွဲလၢအကျိၤအကျဲဘၣ်ပတဲတဲယွၤန့ၣ်နီၤ, အံၤခဲတၢ်တလၢလံယဲၢ် သုဟးသ့ထံဖိကီၢ်ဖိကမျၢၢ်ကျိာ်တၢ်လီၢ်တၢ်ကျဲဒီးအါလံနီၤ, ဟံၣ်ဃီ ဟီၣ်ခိၣ်ကပ့ၤဒီးသုန့ၢ် သုအီၣ်သူၣ်အီၣ်ကလီၤတဘၣ်ဘၣ်တဘျဲဘၣ်သုတဘၣ်, ကမျၢၢ်ဒၣ်လဲာ်ခဲကဲတၢ်ကီတၢ်ခဲဘၣ်ဟးဃုဖံးဃုမၤ, လဲၤဃုအီၣ်ဃးအီၣ်တၢ်လၢကစၢ်ဃုာ်ပူၤ ဟဲက့ၤဘီၣ်သ့ၣ်မုၢ်သ့ၣ်ဒ့မးသုဖီန့ၣ် သုဆိကမိၣ်ကွၢ်ဒ်, သုအီၣ်သူၣ်အီၣ်ကလီၤတဘျဲဒီး, သုကျိၣ်သုစ့အိၣ်တဘၣ်ဘၣ်န့ၣ် သုအီၣ်တဘျဲဒီးဧါ, သုအဲၣ်ဒိးလၢသုပှၤကလုာ်သးဆါသု, သုအဲၣ်ဒိးလၢသုပှၤကလုာ်ထီဒါသုမ့ၢ်ဧါ, သုတၢ်အိၣ်မူန့ၣ်နီၤ, အဃိန့ၣ် ခဲခဲန့ၣ် ယအဲၣ်ဒိးတဲပဒိၣ်အဲၣ်ဝါတဂၤန့ၣ်နီၤ, နကွၢ်ယမဲာ်မ့ၢ်ထံနကသ့ၣ်ညါယၤလီၤ, ဘၣ်သ့ၣ်သ့ၣ်လၢညါဒီးယၤခဲခဲဒုးဘၣ်ဒီး ယမဲာ်တၢ်ကဆီတလဲယမးနီၤ, လၢညါဒီးယကဃဲၤတကဲး, ခဲခဲဒီးယကဘီၣ်ထီၣ်ကဲးမ့ၢ်ဧါ အဃိန့ၣ် တၢ်လၢနီၢ်ကွ့ၢ်ကွ့ၢ်န့ၣ်မ့ၢ်သ့ၣ်ညါန့ၣ် နကသ့ၣ်ညါယၤလီၤ, ယအဲၣ်ဒိးတဲနၤဒ်န့ၣ်လီၤ. အဝဲန့ၣ် ပဒိၣ်အဲၣ်ဝါအကစၢ်န့ၣ် ထံၣ်ဘၣ်ယၤ ယတဲဘၣ်တၢ်ဒီးလၢဘဲကျိး ဖဲ TP9 A5 န့ၣ်လီၤ. အဖိမါန့ၣ်ဟဲပာ်ဖဲန့ၣ်လီၤ လၢအပူၤကွံာ်န့ၣ် ဖဲ2007 2008 ခါန့ၣ် လီၢ်ခံလီၤအဝဲက့ၤလီၤကဒါဒီး ပှၤတီၣ်ထီၣ်လၢဝဲဒၣ်ပဒိၣ်လီၤဒီး မၤယၤလီၤ. အဖိမါတလိၣ်အိၣ်လၢဒဲကဝီၤပူၤလၢၤဘၣ်. ဖိမါက့ၤလီၤဒၣ်ရဲၣ်ထီၣ်န့ၣ် ပှၤတဲလၢစကဲးဖီခိၣ်လၢကါဖီခိၣ်ဒီး လၢ sofa ဖီခိၣ်ဘျီဃီလီၤ. အိၣ်ဒဲကဝီၤမ့ၢ်လၢခါတၢ်သ့ၣ်ညါတၢ်ဒီးမ့ၢ်ဧါ မံတကိးလၢသ့ၣ်ပၢ်ခိၣ်လၢဖုဒါခိၣ် လၢဟံၣ်ကးပြဲးပူၤလီၤမ့ၢ်ဧါ. တၢ်ဘၣ်ကီဘၣ်ခဲဒဲကဝီၤ တသ့ၣ်ညါတၢ်အိၣ်မူအပဝးလၢဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်လၢတၢ်လၢညါ လၢဘၣ်သူၣ်ဘၣ်သးသ့ၣ်တဖၣ်နီၤနီၤ မ့ၢ်ကဲဒိၣ်ကဲထီထီၣ်လၢ အနီၢ်ကစၢ်ကပၢၤထံလၢအဘၣ်ပူၤဘၣ်ကျဲဒီးပတတဲယဘၣ်မ့ၢ်ဧါ. ကဲဒိၣ်ကဲထီထီၣ်လၢမၤနၢၤအီၣ်ပှၤကလုာ် ဆီၣ်တံၢ်မၤနၢၤအပှၤကလုာ် အီၣ်အပှၤကလုာ်ကပၢၤထံကဝါထံမဲာ်ထံမဲာ်နိ တၢ်ကိၢ်တၢ်ဂီၤတၢ်ကီတၢ်ခဲပှၤကလုာ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် နအီၣ်နသးတအိၣ် တၢ်သးဆးတအိၣ်ဘၣ် သုကဒဲဘၣ်သုပှၤကလုာ် သ့ၣ်ညါနီၤသးပဒိၣ်အဲၣ်ဝါ အိၣ်ဒံးအဂၤဃုဂၤနာ်ဒ်သိးသိးလီၤ. သုတၢ်သးဆးတအိၣ်ဘၣ်. အဃိန့ၣ် KNU ခိၣ်နၢ်ဖဲလဲၣ် လၢသုတဲလၢသုတြီပဒီသုပှၤကလုာ် သုအဲၣ်သုပှၤကလုာ်မ့ၢ်ဧါ. အဃိန့ၣ် လၢသုမူသုဒါလၢသုကဘၣ်ဘှၣ်ဆဲးတၢ်သ့ၣ်တဖၣ်န့ၣ် လဲၤဘှၣ်ဆဲးကရီက့ၤ ပှၤနွံဂၤန့ၣ် လၢယကိးဖျါထီၣ်အမံၤန့ၣ် ကြၢးလၢသုဒုးအိၣ်ဘှံးထုးထီၣ်မူဒါလီၢ်လၤခဲလၢာ် သုတကြၢးလၢသုတူၢ်လိာ်လၢမၤတၢ်လၢ KNU ပူၤဘၣ်. ထံဖိကီၢ်ဖိကမျၢၢ်မ့ၢ်ထီဒါသုန့ၣ် သုဒွးဘၣ်နီၤ. သုပှၤကလုာ်မ့ၢ်ထီဒါသုလီၤန့ၣ် သုဘၣ်သ့ၣ်ညါသုသးလံနီၤ. သုအၢဒိၣ်န့ၢ်မ့ၢ်အီၤလဲၣ်လံ သုဘၣ်သ့ၣ်ညါသုသး. ပဒိၣ်အဲၣ်ဝါနီၤ တၢ်တဂၤနီၤ တိၢ်နီၣ်ဃာ်ပှၤအၢပှၤသီလၢခဲခဲသုးက့ခံန့ၣ် လၢ တီခိၣ်ရိၣ်မဲလၢ KNU အဖီခိၣ်န့ၣ် လၢတၢ်ဖံးတၢ်မၤပူၤန့ၣ်နီၤ ပဒိၣ်အဲၣ်ဝါ ခံဂၤန့ၣ် ဘိးဘရါနီၤ ဘိးဘရါတဲဝဲဒၣ် ဒီးန့ၢ်တၢ်ဂ့ၤသၢဂၤတဂၤနီၤ လွံၢ်ဂၤတဂၤန့ၣ် အဝဲဒၣ် ဆါန့ၢ်မူ အဝဲန့ၣ် လွံၢ်ဂၤတဂၤ ယဲၢ်ဂၤတဂၤန့ၣ် အဝဲဒၣ် ဘိးတၢ်ခွါ ယဲၢ်ဂၤတဂၤဘိးတၢ်ခွါ မ့ၢ်ဃုဂၤတဂၤန့ၣ် ဒီးကီဆါခိၣ်နီၢ်ဆိနီၤ ကိးမံၤလၢစီၤဘျုးဒိၣ် စီၤဘျုးဒိၣ်န့ၣ်နီၤ မ့ၢ်နွံဂၤတဂၤန့ၣ် တဲဒၣ်နီၤ အဝဲဒၣ်သ့ၣ်ပှၢ်ခိၣ် မဲလၢ မ့ၢ်မဲလဘၢ ကိးမံၤနီၤ မဲပၢ မဲလၢတဂၤန့ၣ် အဝဲကအိၣ်တဂၤလီၤ ကီဆါခိၣ်ဖဲန့ၣ် သုဃုသ့ၣ်ညါမဲလၢ မဲပၢ အဝဲကွဲးန့ၢ်အလံၤန့ၣ် ဖျါတစဲးဘၣ်. ပှၤနွံဂၤအံၤတဲဒၣ် ဖီၣ်ပှၤထံဖိကီၢ်ဖိကမျၢၢ်လၢတၢ်ကမၣ်တအိၣ်ဘၣ် ဒီးဃ့အီၣ်လီၤဝဲဒၣ်ကျိၣ်စ့ ပၢနုာ်ဝဲဒၣ်လၢဆိပူၤန့ၣ် ကပာ်ဝဲဒၣ် 6 လါ လၢဆိပူၤန့ၣ် မ့ၢ်ဘၣ်ဟ့ၣ်စ့န့ၣ် မ့ၢ်ဘၣ်ယွ့ထီၣ်သးန့ၣ် တဂၤန့ၣ် ဃုကလီလၢစ့ပယီၤ ပှၤကလဲၤဃုဖဲလဲၣ် သုဆိကမိၣ်ကွၢ်ထံၣ် သုကျိၣ်သုစ့အိၣ်သုအီၣ်သူၣ်အီၣ်ကလီတၢ်တဘၢၣ်ဘၢၣ်န့ၣ် သုအီၣ်တဘျဲဒီး သုမၤနၢၤအီၣ်သုပှၤကလုာ်ဒီယုၢ် သုတၢ်သးဆးတအိၣ်ဘၣ် သုတကျၢၤသုဖးနးယါ အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်ခဲကနံၣ်န့ၣ် ယကပာ်လီၤပၠးသုဒီးတၢ်ဂီၤ ကမျၢၢ်လၢဘၣ်တူၢ်ဘၣ်တၢ်သ့ၣ်တဖၣ် ကမျၢၢ်လၢ ပဒိၣ်အဲၣ်ဝါ ဒီးအသကိးနွံဂၤအံၤ ခဲလၢာ်ခဲဆ့နွံဂၤအံၤ ဖီၣ်ကမျၢၢ်သ့ၣ်တဖၣ်အံၤအဂီၤ ယကပာ်ဖျါန့ၢ်သု ဒီးလံာ်ပရၢဖိလၢယဖးပၠးသုန့ၣ် လံာ်ပရၢဖိတဘ့ၣ် ယကပာ်လီၤဖဲအံၤမဲာ်ညါဖဲန့ၣ် ဒီးထံဖိကီၢ်ဖိကမျၢၢ်န့ၣ် အဂီၤန့ၣ်အိၣ်လီၤ ယကပၠးသုခဲက အံၤ ကမျၢၢ်သ့ၣ်တဖၣ်န့ၣ် ကွၢ်လီၤသးကညီၤတၢ် ဘၣ်ဆ့ၣ်နီၤအိၣ်လၢဟီၣ်ခိၣ်လိၤန့ၣ်တဂၤတဂၤ အသုဖီၣ်တံၢ်ဝဲခဲ မၢတၢ်ယွ့သးတဂၤန့ၣ် ဃုကလီ သုတၢ်သးကညီၤတအိၣ်လၢၤယၤ သုပှၤကလုာ်ဖီခိၣ်န့ၣ် ယအဲၣ်ဒိးတဲနီၤ ကြၢးလၢသုသးကညီၤသုပှၤကလုာ်သုနီၤ ပှၤမ့ၢ်မၤသုဒ်န့ၣ် သုသူကန့ၢ်ဧါ သုဆိကမိၣ်ဝဲဒ် သုဘၣ်ဒိသူၣ်ဒိသးယဲနီၤ ပဒိၣ်အဲၣ်ဝါအဘူးကတၢၢ်ယသ့ၣ်ညါနၤ သ့ၣ်ညါက့ၤနတၢ်အိၣ်မူလၢအပူၤကွံာ်နီၤ, ထဲနဟးဆါဆဲကနါ ပယီၤဖီၣ်နၤဒံး, ပှၤစိၤဆှၢနၤလၢ ပယီၤထံၣ်ကမၣ်နၤလၢနကဲ အဝဲဒၣ်ကီၢ်သူလ့ၤတၢ်မဲာ်ချံ ဖဲန့ၣ်ခါနကဲကမျၢၢ်နဆါအီၣ်ဆဲန့ၣ် ပှၤဖီၣ်နၤ, ကြၢးလၢနသးဆါမ့ၢ်အီၤလဲၣ် ပယီၤတဘၢၣ်ဘၢၣ်န့ၣ် ပှၤဒုးအိၣ်နၤလၢထီၣ်ပူၤ သၢနံၣ်လွံၢ်နံၣ်ယဲၢ်နံၣ်လၢန့ၣ်ယါ နတူၢ်န့ၣ် နတူၢ်ကဲ နဘၣ်လဲၤတူၢ်ဆါတၢ်ကီတၢ်ခဲလၢန့ၣ် နတၢ်ကမၣ်တအိၣ်နီတမံၤဘၣ်. တုၤလၢနဟးထီၣ်အံၤ နကြၢးလၢန က့ၤမၤတၢ်လၢပှၤကလုာ်အဂီၢ်လၢအဂ့ၤကတၢၢ်ယါ ကြၢးလၢနသးဆါ မ့ၢ်အီၤလဲၣ်ယါ သုးမီၤစိရိၤတဖု နက့ၤမၤတကိးမ့ၢ်အီၤလဲၣ်လီၤ နက့ၤမၤနၢၤနပှၤကလုာ် နတၢ်အိၣ်မူလၢဘၣ်ကီဘၣ်ခဲဘၣ်နးဘၣ်ဖှီၣ်ဝး ဒုၣ်ဒါပယီၤမၤအၢမၤသီနၤသ့ၣ်တဖၣ် နသးပ့ၤနီၣ်ကွံာ်, နအီၣ်အံၤနပှၤကလုာ် အကပၢၤထံကဝါထံ နပှၤကလုာ်မဲာ်ထံမဲာ်နိ နတကဒဲဘၣ် နဟံၣ်ဖိဃီဖိခဲလၢာ်န့ၣ် ယအဲၣ်ဒိးတဲ အဖိမါနာ်က့ ပှၤတဲတညးယံၤဘၣ်ခဲအံၤ လၢညါန့ၣ် နတချုးအံၤလီၤ. သုဘၣ်အိၣ်ဒဲကဝီၤ သုဆိကမိၣ်ဝဲနီၤ သုတၢ်အိၣ်မူန့ၣ်ဖးနၤယါနီၤ သုအိၣ်လၢ သုးက့ခံ လၢတီအူမးန့ၣ် သုဖံးအီၣ်မၤအီၣ်တၢ်တလၢတပှဲၤလၢၤဘၣ် တသ့တဘၣ်လၢၤ သုဘၣ်ဟဲအိၣ်ကဒုလၢဘၣ်ကီဘၣ်ခဲဒဲကဝီၤလၢမဲာ်လး သုလၢပဒိၣ်အဲၣ်ဝဲ လၢညါကီးကၠိသရၣ် လၢခံလီၤကဲထီၣ်ပဒိၣ်လီၤဒီး မၢလီၤထီၣ်က့ၤအဖိမါ တပျဲအိၣ်ဝဲလၢဒဲကဝီၤပူၤလၢၤဘၣ် အစံးပျဲလံ အီၣ်တူၢ်အီၣ်ကလီတၢ်အါလၢာ်န့ၣ် ယသ့ၣ်ညါနဂ့ၢ်နီၤ အဝဲန့ၣ်လီၤတံၢ်လီၤ. နငြ့ယၤတန့ၢ်ဘၣ် နမ့ၢ်ငြ့ယၤန့ၣ် ယအဲၣ်ဒိးတဲနၤ နီၢ်ကွ့ကွ့ နမ့ၢ်သ့ၣ်ညါနကဲလီၤ နကသ့ၣ်ညါယၤလီၤ တဲနၤထဲန့ၣ်လီၤ. အဝဲန့ၣ် ပဒိၣ်အဲၣ်ဝဲတၢ်အိၣ်မူ လၢ အဝဲဒၣ်သုးက့ခံတီအူတကပၤနီၤ တၢ်သးကညီၤတၢ်သးဆးတအိၣ်ဘၣ်သုရဲ အဃိန့ၣ် KNU ခိၣ်နၢ်လၢသုစံးသုအဲၣ်သုပှၤကလုာ် ဘၣ်မူဘၣ်ဒါလၢသုကဘၣ်ဘှၣ်စဲတၢ်ဂ့ၢ်ကီအိၣ်ထီၣ်န့ၣ် လဲၤဘှၣ်စဲကဒီး ကမျၢၢ်တတူၢ်တန့ၢ်လၢၤဘၣ် တဲနီၢ်ကီၢ်လီၤ. ကမျၢၢ်မ့ၢ်ဟးထီၣ်ကမျၢၢ်မ့ၢ်ထီဒါသုန့ၣ် ပာ်ဒ့ၣ်ပာ်ကမၣ်ကမျၢၢ်လၢာ်တဂ့ၤ ကမျၢၢ်တဲကျၢၤသုလံ ကမျၢၢ်နာ်က့အိၣ်ဒီးသူၣ်သးအံၤလီၤ အီၣ်မ့ၤအီထံလီၤ. တမ့ၢ်အီၣ်တၢ်အ့ၣ်တၢ်ဆံၣ်ဘၣ် တမ့ၢ်ဆၣ်ဖိကီၢ်ဖိအီၣ်သ့ၣ်ဒီးဝဲလၢ ဒီယူၤဒီဖျၢၣ်ဘၣ် ကမျၢၢ်နာ်အီၣ်မ့ၤအီထံသ့ၣ်ညါ တၢ်သ့ၣ်ညါအိၣ်တၢ်ဆိကမိၣ်လီၤ. အဃိန့ၣ် ကမျၢၢ်တူၢ်မ့ၢ်တန့ၢ်လီၤဒ်န့ၣ် ထီသုခီၣ်မ့ၢ်ထီအံၤလီၤ. ဒီးပဒိၣ်အဲၣ်ဝဲဒီး အခီၣ်ဒ့ထီပၠးဒုး နကနၣ်သ့နီၤ နတကဲထီၣ်ခံလၢလူကံဘၣ်လိၣ်တကဲးလဲၣ် တၢ် ဆၢထၢၣ်ဘၣ်တဖံးဆ့ၣ်နီၤလီၤမၢ်ပ့ၤဒီး ကျၢၤအီၣ်တူၢ်အီၣ်ကလီၤတၢ်ဘၢၣ်ဘၢၣ်န့ၣ် ယကွၢ်နတဲဒၣ်နပိၢ်ထီၣ်ပိၢ်လီၤ နတၢ်အိၣ်မူန့ၣ် ယတဆိကမိၣ်ကဘၣ်. ခဲခဲနၢ်ဟူနဂ့ၢ်နကျိၤပှၢ် ကနၣ်တမုာ်နီတစဲးဘၣ်. နအၢဒိးန့ၣ်မ့ၢ်အီၤလဲၣ်န့ၣ် အဝဲန့ၣ် ပဒိၣ်အဲၣ်ဝဲတၢ်အိၣ်မူ အဝဲန့ၣ်ပီၢ်ယၢ်လီၤသး ပှၤကညီန့ၣ် တစဲးခံဒံးဘၣ် တၢ်ပီၢ်ယၢ်ကဘၣ်အိၣ်ဒံး မ့ၢ်တပီၢ်ယၢ်လီၤဘျီန့ၣ် မုၢ်တနံၤကစဲးခံဘၣ်ဖုးန့ၣ်ဒီး တနံၣ်ဖိဃီဖိခဲလၢာ် သ့ၣ်ညါလီၤသုသး အဖိမါန့ၣ်ကြၢးသိၣ်အပၢ်ယဲ ဆိကမိၣ်လီၤသုတၢ်အိၣ်မူသုဘၣ်ဟဲအိၣ်လၢဒဲကဝီၤမ့ၢ်လး ပဲကျိး သုပၢ်မၤတၢ်မနုၤလဲၣ် ခဲသုကဲဒိၣ်ကဲထီန့ၣ် မ့ၢ်သုပၢ်န့ၣ် မၤလီၤအကပၢၤထံပှဲၤဖျၢၣ်လဲၣ် အီၣ်မတၤကပၢၤထံလဲၣ် သုဘၣ်သ့ၣ်ညါ သုကြၢးလၢသုသိၣ်သုပၢ်ယဲ တဲ ခဲသုကၠူသိၣ်နပၢ်ယဲ အမါတဂၤနာ်က့ မ့ၢ်ပျံၤဘၣ်ဝၤ နဝၤခီၣ်ဒ့ ဘၣ်တဖံးဒီး နပျံၤဘၣ်ဘၣ်နမ့ၢ်ဝဲလဲၣ် နဘၣ်ကွၢ်သိၣ်ယဲ ယအဲၣ်ဒိးတဲ ဘိးဘၣ်သုသးန့ၣ် အိၣ်ဒံးအဂၤဃုဂၤန့ၣ် နတသ့ၣ်ညါသုနီတဂၤဘၣ် သ့ၣ်ညါသုမံၤလီၤ နၢ်ဟူသုမံၤလီၤ ခါဆူညါသုတၢ်ဂီၤတၢ်ကွၢ်ကတုၤကရီလၢပအိၣ်ယၤတဲတဘၣ်ဘၣ်နီၤ အဝဲန့ၣ်လီၤ ဒီပုၢ်ဒီဝဲၢ်နီၤ အဲၣ်ဒိးတဲကျၢၤသုလၢတၢ်အိၣ်သး ဒီးယကပာ်ဖျါန့ၢ်သုယမဲာ်ညါ ဒီး liberal ဖိတဘ့ၣ် လၢကမျၢၢ်ကွဲးထီၣ်ဝဲ ဒီးကမျၢၢ်ဂီၤ တၢ်ဂီၤတၢ်ဖီၣ်ဖိတနီၤအံၤ လၢကမျၢၢ်ဘၣ်တူၢ်ဘၣ်သးသ့ၣ်တဖၣ်ခဲခဲ မုၢ်မဆါတနံၤ တပျၢ်ဒံးဘၣ်ခဲအံၤနီၤ ဒုးအိၣ်ဝဲဒၣ်လၢဆိပူၤ ကဒုးအိၣ်ဝဲဃုလါတဲဝဲ ပှၤလဲၤဘီးသ့ၣ်မုၢ်ဒ့ဒီး ပှၤကဖီအီၣ်မ့ၤဖီအီထံမး သုတအဲၣ်မ့ၢ်သု ပာ်လီၤသးလၢမ့ၢ်သုကွၢ်ထွဲခိၣ်ဃၢၤန့ဆၢၣ် သ့ၣ်ဒိၣ်ဘၣ်ထီတဘၢၣ်ဘၢၣ်န့ၣ်မ့ၢ်ဝဲလဲၣ် တဲသဲးသုမၤနၢၤသုပှၤကလုာ် သုဘၣ်နၢ်ပၢၢ်ယံၤသု သုတၢ်အိၣ်မူသုဘိးဘၣ်လၢ သုဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢညါ သုဘၣ်ဂံၢ်ထီၣ်ဒွးထီၣ် သုဘၣ်ဆိကမိၣ်ယံၤသု ပှၤမ့ၢ်မၤသုဒ်ဆၢကတီၢ်သုမၤဝဲသုပှၤကလုာ်ခဲခဲန့ၣ် သုကတူၢ်ဘၣ်ယၤလဲၣ် သုသးကမုာ်ယၤ အဝဲတၢ်ဒိသူၣ်ဒိသးကဘၣ်အိၣ်သုကဲပှၤကညီန့ၣ် အါတက့ၢ်ဆိကမိၣ်လၢသုကဲပှၤခရံာ်ဖိလီၤဒီး တၢ်ပှၤခရံာ်ဖိတၢ်အိၣ်မူန့ၣ် ဘၣ်မၤယၤန့ၣ်ပှၤ ယအဲၣ်ဒိးတဲ ဘၣ်သးကညီၤတၢ်လၢ အဲၣ်ပှၤလၢပဃၢၤ တဘၣ်အဲၣ်လီၤထဲပကစၢ်သးဘၣ် လံာ်စီဆှံပူၤသိၣ်ဝဲကိးဂၤဒဲးလီၤ အဃိန့ၣ်သုဘၣ်နၢ်ပၢၢ် မုၣ်ကီၤလံၢ်ကျဲန့ၣ်ပိာ်အါတဂ့ၤ ခဲတၢ်အၢတၢ်သီအါမး ဟီၣ်ခိၣ်တဘ့ၣ်ချၢ ကျဲးစၢးမၤလၢတၢ်ဂ့ၤတၢ်ဝါဟီ အဝဲန့ၣ်လီၤ ဒီပုၢ်ဒီဝဲၢ်နီၤ ပခိးကနၣ်လၢသုးက့လွံၢ်တခါဒီး တဲဝဲဒၣ်ထီၣ် အဝဲဒၣ်ထံထၣ်ဖိယါနီၤ ထီၣ်ဟီ ထီၣ်ထံထၣ်ဖိန့ၣ်ထီၣ်လီၤ နၢ်ဟူတဲ ထီၣ်လဲၤလိလီၤ န့ၣ်တသီခံသီမ့ၢ်န့ၢ်လၢတန့ၢ်သ့ၣ်ညါဘၣ် မ့မ့ၢ်လၢအခိၣ်အနၢ်လၢသုးက့လွံၢ်တကျးန့ၣ် အိၣ်ဝဲလၢစဲးစးယိယိလၢဒဝဲၢ်န့ၣ် ဖီၣ်ဃုာ်လိာ်သးဒီးပယီၤလီၤ အဖိလံၤတခါပယီၤ အခိၣ်အနၢ်ကျါဖီၣ်ဃုာ်လိာ်သးပယီၤန့ၣ် ယတနၢ်ပၢၢ်ဘၣ်တၢ်ဂ့ၢ်တၢ်ကျိၤနီၤ ကွၢ်လၢသုမၤဘၣ်န့ၣ် မ့ၢ်ခးဒုၣ်ဒါပယီၤန့ၣ်ဝံၤလီၤ ခိးကနၣ်ဆိကွၢ်လၢအကၠီၤခံသ့နီၤ တၢ်ကမၤသးဒ်လဲၣ် တၢ်ဆီတလဲကအိၣ်ဒ်လဲၣ်နီၤ သုမ့ၢ်ဒုးလၢအဂ့ၤကတၢၢ်ဒီး သုမ့ၢ်အဲၣ်သုပှၤကလုာ်လၢ တၢ်မ့ၢ်တၢ်တီဒီးပသးခုဝဲနီၤ ယဲယဘၣ်ယိၣ်လၢသုကဂုာ်ဟံးန့ၢ်ကမျၢၢ်တၢ်လီၢ်တၢ်ကျဲလၢ ထံခံမဲာ်တမံၤခံ အဝဲဒၣ် အထံထၣ်လၢကမျၢၢ်အိၣ်ဆီသးသ့ၣ်တဖၣ်န့ၣ် သုက မၤမုၢ်ကျိၤဝဲၤကွာ်သုကဟံးန့ၢ်ကမျၢၢ်ဟီၣ်ခိၣ်ကပ့ၤ ဒ်သိးကမျၢၢ်က့ၤအိၣ်တသူတသ့လၢၤဒီး မ့ၢ်သုထုးဟီၣ်ခိၣ်နူာ်ဧါဒုးတဲတဘၣ်ယံၤဘၣ်နီၤ. နာ်က့ဒီး မုၢ်တနံၤခဲအံၤအဆၢဖျါလီၤမးနီၤ. သုမ့ၢ်ဒုးပယီၤတဲာ်တဲာ်လၢတၢ်မ့ၢ်တၢ်တီ ဒုးဒီးအဝဲဆိကမိၣ်ဒုးဒီးသုခိၣ်သုနၢ်နာ်က့ဒီး ကဘၣ်သုပလဲၤသးဒီးကဖီၣ်လိာ်သးစုသုးမီၤစိရိၤအဂီၢ်ဒုးတအိၣ်လၢၤဘၣ်မးနီၤ. အံၤနၢ်ဟူဒုးသုခိၣ်သုနၢ်အိၣ်ဒံးလၢ အဝဲ စဲးစးယိယိလၢဒဝဲၤလီၤဒုး လၢသုအီၣ်သုခးပယီၤဒီး အဝဲန့ၣ်ဒုးဒီး တၢ်န့ၣ်ယတနၢ်ပၢၢ်ဘၣ်တၢ်ဒုးမတၤဒုးကွဲးလၢၤနီၤ. အဝဲန့ၣ်ဒုး မ့ၢ်သုဒုးဟံးန့ၢ် သုဒုးစံၣ်ကမျၢၢ် မ့ၢ်သုကအဲၣ်ဒိးဂုာ်န့ၢ်ကမျၢၢ်ဟီၣ်ခိၣ်ကပ့ၤတၢ်လီၢ်တၢ်ကျဲ ယတနၢ်ပၢၢ်ယံၤဘၣ်မးတၢ်ခါနီၤ. ခိးကွၢ်စၢကွၢ်လၢကၠီခံဂၤနီၤ တမ့ၢ်လၢ ယသ့ၣ်ညါလီၤတံၢ်ဒီးခဲအံၤနီၤ. လၢသုမ့ၢ်ဒုးပယီၤတပှၢ်တၢၢ်လၢ သုထီၣ်ပယီၤဖိ နီၢ်ကီၢ်လီၤတံၢ်လီၤဆဲးဒုးဒီး အဝဲပသးခုလီၤမးနီၤ. သုမၤန့ၢ်ဒုၣ်ဒါပယီၤတၢ်လီၢ်တၢ်ကျဲလၢသုဟီၣ်ကဝီၤဒုးဒီးပသးခုနီၤ. နာ်က့သုခိၣ်သုနၢ်ဒုးဒီး ကွၢ်တဲအီၤယ့ၣ်နီၤ ဒီးပလီၢ်သးယ့ၣ်န့ၣ် နမ့ၢ်ကန့ၣ်ဒုးနီၤ. တမံၤတမံၤဒီး သုပဲာ်ထံနီၤဖးဝဲလၢထံဖိကီၢ်ဖိကမျၢၢ်နီၤ တၢ်အိၣ်သးခါအံၤနီၤ. အစိလါစးထီၣ်ပူၤထီၣ်ဝဲအံၤနီၤ ယလီၤဝဲဒၣ်မူခိၣ်ဘၣ်ဆၣ်လၢတၢ်မၤဟးန့ၢ်လၢကၤနီၤ တၢ်မၤန့ၢ်လၢတီငူလၢကၤ KNU ခိၣ်နၢ်နွံဂၤ ပဒိၣ်ဝဲဝါဒီးဂုၤဂၤအိၣ်တဘျီဂၤ ယကိးထီၣ်မးယမူခိၣ်နီၤ ယမၤကျိၤလီၤပျီတၢ်ပိၢ်လၢခမျၢၢ်လၢအသုးဖိဝဲဒၣ် ခီ KNU ခိၣ်နၢ်နီၤ လၢတၢ်မၤဟးန့ၢ်နီၤ မၤအုးမၤခးမၤနးခမျၢၢ်ပံၤမး ခမျၢၢ် မ့ၢ်လၢအီၣ်ဃုာ်အီၣ်ဃးအီၣ်ဆၢလၢ အဃိးလံာ်ဖ့ဃိး မ့ၢ်ဂ့ၤ လၢထံးဘိးသဲမုၢ်ထံးမ့ၢ်အီၣ်ဖိအီၣ်မ့ၤအသုးဖိဝဲလီၤကျံ အီၣ်လိာ်ပျါလၢဂၤနီၤဃူသးအံၤ ကပယီၤ ယွၤထီၣ်အံၤလၢန့ၣ် မၤထဲလၢဆီဖၢ လၢဃူဝဲအံၤလီၤ နဆိကမိၣ်န့ၣ် KNU ဆိမးအခိၣ်နၢ်ကၠိ အၢခါပံၤမဲာ်ဖျၢၣ်တကၠိန့ၣ် မ့ၢ်ဘၣ်မၤဘူၣ်မၤဆဲးခမျၢၢ်ဘၣ်တတီတနါဆၢဒီးဆံးယၤကဲထီၣ်ပျါဘၣ် ဆီၣ်ထွဲမၤဘူၣ်မၤဆဲးမ့ၢ် လၢကၠဲဖိကဒါခမျၢၢ် မၤခးခမျၢၢ် အခိၣ်ကၠိနီၤခမျၢၢ်လၢက့ၤထီၣ်လၢ ဆၢဂၤကၠိ အဂဲၢ်စံးအံၤဖျဲၣ် ခိၣ်နၢ်လၢဘၣ်ဆၢဝဲဒၣ်လၢတၢ်အိၣ်ဝဲလၢမ့ၢ်ဘၣ်ဖံးစံးဆၢနီၤ KNU ခိၣ်နၢ် အံၤလၢဖံးစံးဝဲနီၤ ခမျၢၢ်နီၤ မ့ၢ်ဆံၣ်ထၢ ထဲးဒီးကဒါသု ခမျၢၢ်မ့ၢ်ထဲးဒီးကဒါသုလီၤ ခမျၢၢ်ထၢလၢနံၤလၢၤဘၣ် အါတလၢယီၤ အသုဆၢ KNU ခိၣ်နၢ်လၢတၢ်မၤန့ၢ်လၢအဝဲဒၣ်ကိးဝဲပဒိၣ်အဲၣ်ဝါဒီးဖျဲးကိးလၢာ်ကၠိနီၤ ပဒိၣ်အဲၣ်ဝါလၢဂၤနီၤ ခီဖုဖု မ့ၢ်ဘီကးမ့ၢ်ကဲခိၣ်လံၤလူၤကံလၢကံလီၤ ယသ့ၣ်ညါဝဲလီၤကွံာ်လီၤ အဝံၤနီၤ ကၠါအီၣ်ဆၣ်အီၣ်ဆဲး ပယီၤဖိ ပယီၤလီၤကဲ ပယီၤဝဲကီၢ်သူလ့ၤဆံးမ့ၢ်ချံ ထုးလၢထွဲဒီးဖၢနီၤ ဘၣ်လံာ်အိၣ်ပယါထိၣ်ဖိနီၤ မ့ၢ်သၢန့ၢ်အယဲၢ်န့ၣ်လူဒီး အီၣ်ဆၣ်အီၣ်ဆဲးလီၤ ဆမနီၣ်မးအံၤနီၤ ဖျိစိစိလၢကဲပယီၤဆံးမ့ၢ်ချံ ကလံလၢ် ထုးလၢခံဖၢ ကဲဒၣ်ကၠိဆဲးလၢ အီၣ်ဃုာ်အီၣ်ဃးလီၤဘၣ်နၤတချီဆဲးလီၤမ့ၢ်ဧါ အဂဲၢ်သၢအဖိမးလၢဘဲကျိး လၢတိၤခါသဲ အဖိမးယသ့ၣ်ညါလီၤကျံး ထုးလၢခံဖၢပဒိၣ်အဲၣ်ဝါနီၤ ဖျၢၣ်တ့ၢ်ထီၣ်ကဒါလၢပဒိၣ်လၢ အဝဲဒၣ် KNU ပဒိၣ် လၢကဲကၠိဆဲးလီၤ အပတီၢ်ထီၣ်လၢကဲး အဝံၤတၢ်ဖၢနီၤ ကဲမၤတတီတနါခမျၢၢ် ကဲသယၢခမျၢၢ်ဒီး အဖျၢၣ်ဖိစီၤဖိကီၢ်ခိၣ်ကဖး အီခမျၢၢ်ခိၣ်သုထံၣ်နီၤ ကဲဒုးထီၣ် အီမၤလီၤကဒါအဖိမးလၢတိၤခါသဲကဲထဲးလီၤအိၣ်ကဒါလၢပယီၤဃီလိၤ ခါမ့ၢ်ဃ့နါဃ့ယၤနီၤ ယိၤခမျၢၢ်ထၢလၢနံၤလၢၤဘၣ် ခမျၢၢ်မ့ၢ်ဆီၣ်ကဒါသုလီၤ ခမျၢၢ်ထၢလၢနံၤလၢသုဆဲးနီၤ အၢတလၢအီၤ ဖျၢၣ်လံာ်ဘိးသ့မုၢ်ထးအီၤ ဖျၢၣ်ဘၣ်ဒီးခ့သုဃူသ့ ဖျၢၣ်ပ့ၢ်ဆီၣ်လီၤအိၣ်ဘၣ်နီၤ ဖျၢၣ်ကၠဲဘိးသ့မုၢ်ထး မ့ၢ်သ့မုၢ်ထး ဖျၢၣ်မ့ၢ်အီၣ်ဖိအီၣ်မ့ၤ ဖျၢၣ်မ့ၢ်လံာ်ဖ့ဃီဖျၢၣ် နသုဆဲးဒိးသိဒိးသးအီၤအ့န့ၣ် ကိးက့စးစ့ၢ်မရှိဘူး ဖျၢၣ်လီၤ ယိၤခမျၢၢ်န့ၣ်ထၢလၢနံၤလၢၤဘၣ် အမ့ၢ်ခမျၢၢ်ယွၤသးလၢဂၤဃူသ့ ယွၤလၢနံၤအမ့ၢ်ထဲလၢ လၢဆီၣ်ပနီၤလၢဂၤ လၢဃူဘဲလီၤ ဆဲးဖျၢၣ် KNU ခိၣ်နၢ်လၢတၢ်မၤန့ၢ် အဃိကနီၤ သုအံၤလၢဘၣ်သးလၢ KNU လၢအဒုးထီၣ်ကနီၤ မ့ၢ်ဂ့ၤဂ့ၤဒံးဘၣ်ဆိနီၤ သုစံးဝဲ ပြဿနာ အံၤဖျဲၣ် ကဲဖျါဝဲခမျၢၢ်ကနီၤ ဖိလၢၤဘၣ်ဆိ သုအံၤဖိထါကမျၢၢ်ဒၣ်ဒုး ကမျၢၢ်ဒုးမ့ၢ်ဆံၣ်ထၢ မ့ၢ်တီၤလီၤသးသုမ့ၢ်ထဲးဒီးသုလီၤ အိၣ်သတးန့ၣ်လီၤ လီၤကျၢၤသုဘ့ၣ်လီၤ အဝဲနီၤ KNU လၢတၢ်မၤန့ၢ်အခိၣ်နၢ်ဆိအိၣ်မး မၤနၢၤအီၣ်ကမျၢၢ် အီၣ်ကမျၢၢ်ခိၣ်သုထံၣ် မၤနၢၤအီၣ်ကဒါအကဆၣ်ကမျၢၢ် ဖျၢၣ်လံာ်ဘိးသ့မုၢ်ထးလီၤ ဖိဖျၢၣ် အီၣ်လိာ်အီၣ်ဖျၢၣ် နဆိကမိၣ်န့ၣ်အဘၣ် အဝဲနီၤ ဘၣ်ဒိးသိဒိးသးစ့ၢ်မ့ၢ်ဧါ နအီၣ်လၢအီၣ်ဝဲ နကၢ်အီၣ်ဃုာ်အီၣ်ဃးအီၣ်ဆၢ ဆဲးချၢနဖိ နအီၣ်လိာ်အီၣ် နဖျၢၣ်ဖိစီၤဖိ မၤလၢမုာ် ယီၤသူၣ်မၤလၢမုာ် နဆိကမိၣ်န့ၣ်နီၤ အလဲၤတဘၣ်နဘၣ်မၤဘူၣ်မၤစၢၤမ့ၢ်ဧါ လၢကၢ်အီၣ်လိာ်ဝဲမ့ၢ်ထဲလၢဆီၣ်ပနဆိကမိၣ်န့ၣ် မ့ၢ်အပံၤစၢ်နဖျၢၣ်ကၠိန့ၣ် ထလၢယီၤ အဃိကနီၤဘၣ်လီၤလီၤ ပဒိၣ်အဲၣ်ဝါနီၤ တံၤကါလၢခါနီၤ အၢခါပံၤမး အဝဲန့ၣ် ပအဲၣ်ဒိးတဲနီၤ တၢ်ဂ့ၢ်တၢ်ကျိၤဒ်နီၤ ပဒိၣ်အဲၣ်ဝါဘီန့ၣ် တၢ်အိၣ်မူနီၤ တၢ်ဂ့ၢ်တၢ်ကျိၤန့ၣ် ရှဲမ့ၢ်ချ့ ပျၢ်က့ၤကမျၢၢ်လၢနဖီၣ်ခဲသ့ၣ်တဖၣ်န့ၣ် ကမျၢၢ်တကယၤဘျဲၣ်ညါ ကမျၢၢ်လၢယၤဘျဲၣ်ဒၣ်ဖိဝဲလီၤ ပျၢ်က့ၤကမျၢၢ်ကျါတကယၤဘျဲၣ်ညါ နဆိကမိၣ်တဂၤဃုကလီဃုကလီ နဒွးလၢတကယၤဘျဲၣ်န့ၣ် နကန့ၢ်ဘၣ်စ့လၢအကကွဲၢ်နီၤ နကဒဲးဘးသံ ကမျၢၢ်ကဆံးထၢၣ်ထီဒါနၤ နခီၣ်ဒ့ဖုဖုဖုန့ၣ် ပှၤကတီၢ်ကါနသး သ့ၣ်ညါလီၤသးပဒိၣ်အဲၣ်ဝါနၢ်ဟူဧါ ပဝဲလီၤဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲန့ၣ် တၢ်သးဆးတၢ်သ့ၣ်ညါလီၤသးမ့ၢ်တအိၣ်လၢၤဘၣ်ဒီး ကွၢ်လၢတၢ်ဘူၣ်ကစၢ်န့ၣ်နီၤ ပဒိၣ်အဲၣ်ဝါပီၢ်ယၢ်လီၤသးဝံၤလီၤ မ့ၢ်ချုးချုးပီၢ်ယၢ်လီၤသးမ့ၢ်ချုးဒီး ကွၢ်လၢတၢ်ဒဲးဘးနကစၢ် မ့ၢ်လူၤလီၤနၤ တၢ်ဒဲးဘးမ့ၢ်ဘၣ်ဒီးနတူၢ်န့ၣ်ဝံၤလီၤနီၤ အဲၣ်ဒိးတဲနၤဒ်န့ၣ်လီၤ ဒီးပဒိၣ်လၢအခါဃၢၤမုၢ်ဂၤလဲၤကီၢ်ဆၣ်ခိၣ်သ့ၣ်တဖၣ်န့ၣ်နီၤ ပီၢ်ယၢ်လီၤသုသးကိးဂၤဒဲး မၤဂ့ၤထီၣ်သုတၢ်အိၣ်မူ, မၤဟးဂီၤသုမံၤသုသၣ်သုပှၤကလုာ်အကျါတဂ့ၤ. သုမၤနၢၤအီၣ်တၢ်တမ့ၢ်လၢသုမၤနၢၤဒုၣ်ဒါ သုမၤနၢၤအီၣ်ဘၣ်သုပှၤကလုာ်, ဆိကမိၣ်လီၤသုသး, သုမၤတၢ်တဘၣ်လၢၤဘၣ်. ကမျၢၢ်ထီဒါသုလံ, သ့ၣ်ညါသုသး, ပှဲၤအံၤလီၤ. ယကပာ်လၢသုဒီးကမျၢၢ်လၢဘၣ်တူၢ်ဘၣ်တၢ်တၢ်ဂီၤဒီး အဝဲ liberal ဖိတဘ့ၣ်လၢကမျၢၢ်ကွဲးတၢ်, အိၣ်ဆူၣ်အိၣ်ချ့ခဲလၢာ်, bye bye.